ပှၤကသ့ၣ်ပၢ် ကမုၣ်တကိးသ့ၣ် တဲတၢ်မၤတချုးလၢၤဘၣ်လံ ခဲအံၤန့ၣ် နံၣ်ထီၣ်သီလံ နၤလၢအဂ့ၤ Happy New Year ကိးဂၤဒဲး နံၣ်သီလၢဟဲန့ၣ် ဆၢလၢကထံၣ်တၢ်လၢအဂ့ၤ ကထံၣ်တၢ်လၢအဝါ နံၣ်လၢအလီၢ်လံၤန့ၣ် ပကဲပှၤတဂၤ နံၣ်သီလၢကဟဲန့ၣ် ပကဲထီၣ်ပှၤလၢအသီတဂၤ ပကဲပှၤလၢအဂ့ၤကတၢၢ် လၢနံၣ် 2024 အပူၤန့ၣ် ပာ်ပျးကွၢ်ဒ် ပှၤဟဲမုၢ်ကိးန့ၣ် ဒီဒူၣ်နီၤ ပာ်ပျးကွၢ်လၢပှၤက့ၤဒ် မ့ၢ်ကမံဘူစၢၤသၢ အါန့ၢ်ဒံးလၢပှၤဟဲမုၢ်ကိးန့ၣ်ဒံး Yeah, Jay, thank you very much for coming here. Thank you, man. Thank you. คนต่อไป บิลเกต